တၢ်ကတိၤဖိဘၣ်ခံခါလီၤ. ပှၤလၢအဆၢကတီၢ်ဘၣ်ဒီး ပှၤလၢအခိၣ်တၢ်ဆၢကတီၢ်, နၤဒီးယၤဒီးပခိၣ်တၢ်ဆၢကတီၢ်က့ၤ သးစၢ်သးပှၢ်န့ၣ် ပခိၣ်တၢ်ဆၢကတီၢ်, ပနၣ်ရံၣ်မံဘၣ်န့ၣ် သးပှၢ်သးစၢ်ဒၣ်လဲာ် တဲတဘၣ်ဘၣ်. ပှၤလၢအဆၢကတီၢ်ဘၣ်တဖၣ်ဃီဒီး က့ၤတဂၤတဂၤတဂၤန့ၣ်, အဃိန့ၣ်ဒီး ပှၤကွဲးထါဟ့ၣ်ဘၣ်ပှၤ ထါစံးထီၣ်ပတြၢၤ 71 အဆၢဖိ 16 န့ၣ်, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံၣ်လၢနတၢ်တိတၢ်ဂုာ်ထဲနဝဲၢ်အပူၤလီၤ. ပအိၣ်မူခါဒု ပကမူလၢကစၢ်ယွၤအဂံၢ်ဘါ. အဆၢဖိ 17 န့ၣ် ပှၤကွဲးထါတဲဒၣ်, ယွၤဧၢ, ယတချုးပာ်တ့ၢ်ဒံး ဖိလံၤတဖၣ်လၢတၢ်သ့ၣ်ညါယွၤဒီး တဘၣ်ဒ်လဲၣ်သဒၣ်ဒံးယၤတဂ့ၤ. အဃိန့ၣ်ဒီး လီၤဆီဒၣ်တၢ်ထံဖိတဖၣ် တၢ်လၢပကပာ်တ့ၢ်ဖိလံၤတဖၣ် အိၣ်ဒၣ်ကစၢ်ယ့ၣ်ၡူးခရံာ်လီၤ. ဘၣ်မနုၤန့ၣ် 1 ကရံၣ်သူး 8 ဆၢဖိ 6, ကစၢ်ယ့ၣ်ၡူးခရံာ်တဂၤဃီ လၢတၢ်ခဲလၢာ်ကဲထီၣ်လၢအီၤ, ဒီးပကဲထီၣ်လၢအီၤလီၤ. ပကဲထီၣ်လၢကစၢ်ယ့ၣ်ၡူးခရံာ် ဖဲအိၣ်မူလၢကစၢ်ဖှူအီၤအဃိ, ဖဲသးကလံၤ, ပှၤလၢကဲထီၣ်သ့ၣ်ညါအဲၣ်ကစၢ်ယ့ၣ်ၡူးခရံာ်န့ၣ် 1 ကရံၣ်သူး 8 ဆၢဖိ 6 န့ၣ် ကဲကတၢၢ်လၢ 1 ကရံၣ်သူး 16:22, ပှၤမ့ၢ်တအဲၣ်ဘၣ်ကစၢ်ယ့ၣ်ၡူးခရံာ်တဂၤဂၤဒီး မ်ဘၣ်တၢ်ဆိၣ်အၢတက့ၢ်. အ့းဖ့းစူး 6 ဆၢဖိ 24, ပှၤလၢအအဲၣ်ပကစၢ်ယ့ၣ်ၡူးခရံာ်လၢအသူၣ်ကံၢ်အသးလဲၤခဲလၢာ်န့ၣ် မ်တၢ်ဘျုးတၢ်ဖှိၣ်အိၣ်ဒီးတက့ၢ်. အဃိန့ၣ် ယအဲၣ်ဒိးတဲဟ့ၣ်ဘၣ်လိာ်သး ပဖံဖုမိၢ်ပၢ်တဖၣ်, အဖိပျံၤလၢဖဲကီၢ်ဂၤဒုးဂၤဒုး တက့ၤဆူဒဲကဝီၤပူၤလၢၤဘၣ်. ယစံးဘၣ်ယတဲယဖိလံၤစ့ၢ်ကီးလီၤ. ယဟဲကိးသုလၢ အိၣ်မဟါ, ယဟဲကိးသုလၢ ဝ့ၢ်ကီၢ်အမဲရကၤအံၤဒုး တက့ၤကိးသုလၢဘဲကျိးလၢၤဘၣ်. သုကအိၣ်မူဆူညါလၢသုဖိသုလံၤ သုလံၤဆူညါအစိၤစိၤန့ၣ် သုကဘၣ်ဆိၣ်ဂ့ၤ သုကဘၣ်ဆိၣ်အၢန့ၣ် လံာ်စီဆှံတဲပျီၢ်ပှၤ ကတိၤဒိ 3 ဆၢဖိ 34, ဒုးလဲၤသဒၣ်တၢ်ဘျုးတၢ်ဖှိၣ်တၢ်မ့ၢ်တၢ်တီတဂ့ၤ. ဆၢဖိ 4, မ့မ့ၢ်ဒ်န့ၣ် နၤအံၤနကဘီၣ်ထီၣ်ညီထီၣ်လၢယွၤဒီးပှၤကညီအမဲာ်ညါလီၤ. ဒုးလဲၤသဒၣ်တၢ်ဘျုးတၢ်ဖှိၣ်တၢ်မ့ၢ်တၢ်တီတဂ့ၤ. ကတိၤဒိ 3 ဆၢဖိ 3, တၢ်ဘျုးတၢ်ဖှိၣ်တၢ်မ့ၢ်တၢ်တီန့ၣ်ပတၢ်လဲၣ်. အိၣ်လၢယိၤဟၣ် 1:17 မ့ၢ်ယ့ၣ်ၡူးခရံာ်လီၤ. တၢ်ဘျုးတၢ်ဖှိၣ်တၢ်မ့ၢ်တၢ်တီန့ၣ် မ့ၢ်ယ့ၣ်ၡူးခရံာ်, ယိၤဟၣ် 1:17 အဃိန့ၣ် ခီပညီန့ၣ် ဒုးလဲၤသဒၣ်ယ့ၣ်ၡူးခရံာ်တဂ့ၤ. အဆၢဖိ 4, မ့မ့ၢ်ဒ်န့ၣ်န့ၣ် နကဘီၣ်ထီၣ်ညီထီၣ်လၢယွၤဒီးပှၤကညီအမဲာ်ညါလီၤ. ပပှၤကညီဖဲတုၤလၢအမဲရကၤ 10 နံၣ်, 10 နံၣ်, အနံၣ် 10 ဘျဲၣ်လံ, ပှၤလၢတဟံးဃာ်ကစၢ်ယ့ၣ်ၡူးခရံာ်တဖၣ်အဂီၢ်ဒီး တၢ်ကီတၢ်ခဲဘၣ်အီၤအါမံၤအါမံၤလီၤ. ပတုၤဆူတနီၤနီၤန့ၣ် ဃ့အီၣ်စၢ်အိၣ်လံ, ပဝဲပှၤလၢအိၣ်မးဒုး ပှၤကညီဖိဃ့အီၣ်စၢ်အိၣ်လံနၤ. အဃိန့ၣ် ဝံသးစူၤပာ်သူၣ်ပာ်သးလၢ ယတဲစ့ၢ်ကီးယဖိဒဲစ့ၢ်ကီးလီၤ. အိၣ်လၢဒဲကဝီၤပူၤ ပှၤကညီဖိဃ့အီၣ်စၢ်တအိၣ်ဘၣ်. ဟဲတုၤလၢကီၢ်ကဲဒိၣ်ဟဲဃ့အီၣ်စၢ်ဒုး ပမ့ၢ်တဟဲအီၤဂ့ၢ်အဂီၢ် အဃိန့ၣ်ဒီး ယအဲၣ်ဒိးဃ့ကညးလၢစးဖဲဖံဖုတဖၣ်, ယွၤဒုးသါဒံးပှၤလၢ, ယွၤဒုးမူဒီးလၢဖိလံၤတဖၣ်အကျါ, တၢ်လၢပကပာ်တ့ၢ်ဖိစိၤလံၤစိၤလၢ ပအိၣ်မူလၢကီၢ်အမဲရကၤအံၤ ကဘၣ်ဆိၣ်ဂ့ၤဆိၣ်ဝါလၢယွၤဒီးပှၤကညီအမဲာ်ညါန့ၣ် လံာ်စီဆှံတဲလိၤလိၤလီၤ. ကတိၤဒိ 3 ဆၢဖိ 34, ဒုးလဲၤသဒၣ်တၢ်ဘျုးတၢ်ဖှိၣ်တၢ်မ့ၢ်တၢ်တီတဂ့ၤ. ခီပညီ ဒုးလဲၤသဒၣ်ယ့ၣ်ၡူးခရံာ်တဂ့ၤ. ဆၢဖိ 4, မ့မ့ၢ်ဒ်န့ၣ် နကဘီၣ်ထီၣ်ညီထီၣ်လၢယွၤဒီးပှၤကညီအမဲာ်ညါလီၤ. လံာ်စီဆှံပယီၤကျိာ်တဲဒၣ် ဘုရားရှေ့အလိုရှိနေ မျက်နှာရ မ့မ့ၢ်အသးကအိၣ်လၢယွၤဒီးပှၤကညီအမဲာ်ညါ. အဃိန့ၣ်ဒီး ကပာ်တ့ၢ်ကစၢ်ယ့ၣ်ၡူးခရံာ်လၢဖိလံၤတဖၣ်လီၤ. ဒ်သိးလီၤ ဒံးဒၤနံးယ့လး 11:32, ဒၤနံးယ့လး 11:32, မ့မ့ၢ်ပှၤလၢအသ့ၣ်ညါအကစၢ်န့ၣ် ကဆိၣ်ထီၣ်ဝဲ, ဒီးဘီၣ်ထီၣ်ညီထီၣ်လီၤ. တဲဂၤလံ ဒၤနံးယ့လး 11:32, မ့မ့ၢ်ပှၤလၢအသ့ၣ်ညါအကစၢ်, ပကစၢ်န့ၣ်ပတၢ်လဲၣ်? ပကစၢ်န့ၣ်မ့ၢ်ကစၢ်ယ့ၣ်ၡူးခရံာ်. ပက 1 ကရံၣ်သူး 8 ဆၢဖိ 6, ကစၢ်ယ့ၣ်ၡူးခရံာ်တဂၤဃီ လၢတၢ်ခဲလၢာ်ကဲထီၣ်လၢအီၤ, ဒီးပကဲထီၣ်လၢအီၤလီၤ. ပကဲထီၣ်လၢကစၢ်ယ့ၣ်ၡူးခရံာ်, ပကအဲၣ်ကစၢ်ခရံာ်အါန့ၢ်တၢ်အဂၤ ယွၤဒုးသါပှၤဒၣ်လဲာ် ပကပာ်သူၣ်ပာ်သး. ယတဲညီနုၢ်ထီဘိ, ဒၤနံးယ့လး 5 ဆၢဖိ 23, ဘ့းလၡါစၢ်စီၤပၤန့ၣ် မၤလၤကပီၤအတၢ်ဂီၤတၢ်ဖီၣ်ဒီး နတ့နဘါလၢအမၤစၢၤနၤတသ့. ဒၤနံးယ့လး 5 ဆၢဖိ 23, မ့မ့ၢ်ကစၢ်လၢနတၢ်သါအိၣ်လၢအစုပူၤ, ဒီးနကျဲခဲလၢာ်အိၣ်ဒီးအီၤန့ၣ် နတမၤလၤကပီၤဘၣ်အီၤဘၣ်. ပသါဒံးတဘၣ်ဆိပသါတၢ်တဂ့ၤ. ဒၤနံးယ့လး 5 ဆၢဖိ 23, ယွၤဒုးသါပှၤစဲး လံာ်စီဆှံအလီၢ်လံၤတဲအသိးန့ၣ် လံာ်စီဆှံအသီ ပထံၣ်ဘၣ်လၢ လံာ်မၤတၢ် 17 ဆၢဖိ 28, အဂ့ၢ်ဒ်အံၤ, ပမူ ပဂဲၤ ဒီးပအိၣ်လၢအပူၤလီၤ. ပဂဲၤဆူလဲၣ်မူဆူလဲၣ်န့ၣ် ဘၣ်ဟုဘၣ်ဂဲၤကိးဂၤဒဲး. ပသးပမူခဲန့ၣ် မ့ၢ်ဒၣ်ယွၤဒုးသါပှၤဒၣ်လဲာ်. ပထံၣ်ဘၣ်ဒိလၢ 2 စီၤပၤ အဆၢဒိၣ် 20 န့ၣ် စီၤပၤဃံးစကံယၤလၢကဘၣ်သံခဲအံၤန့ၣ် အတၢ်ထုးဘၣ်အဃိဒီး ယဘၣ်ထုးထီၣ်ထီၣ်အမုၢ်နံၤ 15 နံၣ်, ပကသါပကမူဒ်လဲၣ် ပကမၤလၤကပီၤတၢ်သးခုကစီၣ်, ဒီးကစၢ်ယ့ၣ်ၡူးခရံာ် ဒ်အကလုၢ်ကထါတဲဝဲအသိးလီၤ. ကဟဲလီၤကဒါက့ၤစ့ၢ်ကီးန့ၣ် တၢ်ဆၢကတီၢ်န့ၣ် အိၣ်ဒံးတစိၢ်ဖိလီၤ. မ့ၢ်ဒၣ်တၢ်သးကညီၤဆၢကတီၢ်လီၤ ဆၢကတီၢ်ခဲအံၤန့ၣ်, အဃိန့ၣ်ဒီး ပကပာ်သူၣ်ပာ်သးလၢလံာ်စီဆှံတဲသ့ၣ်နီၣ်ပှၤလီၤ. လံာ် 1 သ့းစၤလနံ 4 အဆၢဖိ 16, အဂ့ၢ်ဒ်အံၤ, ကစၢ်ကစၢ်ဒၣ်ဝဲကဟဲလီၤလၢမူခိၣ်, အိၣ်ဒီးတၢ်ကိးပသူ, ဒီးကလူးအခိၣ်အကလုၢ်သီၣ်, ဒီးအိၣ်ဒီးယွၤအကွဲး, ဒီးပှၤလၢအသံလၢခရံာ်ပူၤတဖၣ်န့ၣ် ကဆၢထၢၣ်ဆိဝဲ, တနံၤတစု ပှၤလၢအမူဒီးအိၣ်ဒံးပှဲၤဒၣ်အံၤ, တၢ်ကထုးထီၣ်န့ၢ်ပှၤဆူတၢ်တပူၤဃီ, တၢ်ကထုးထီၣ်န့ၢ်ပှၤတပူၤဃီ, ဒီးအဝဲသ့ၣ်ဆူတၢ်မူခိၣ် ဆူတၢ်အၢၣ်, ဒ်သိးပကသဂၢၢ်ကစၢ်လၢမူခိၣ်ပအိၣ်လိၤ, ဒီးပကအိၣ်ဒီးကစၢ်အစိၤစိၤဃၣ်ဃၣ်ဒ်န့ၣ်လီၤ. ဒ် 1 သ့းစၤလနံ 4:16 တဲဝဲအသိးလီၤ. ဖဲကွဲးကလုၢ်သီၣ်ထီၣ်န့ၣ်, ပှၤလၢအသံလၢခရံာ်ပူၤတဖၣ်န့ၣ် ကဆၢထၢၣ်ဆိဝဲ, ဒီးပှၤလၢတသံတဖၣ်စ့ၢ်ကီးန့ၣ်, လံာ်စီဆှံတဲဒီးတသံလၢၤဘၣ်. 1 ကရံၣ်သူး 15:51, တၢ်ကဆီတလဲဘၣ်တဖျါန့ၣ်ဒီး တၢ်ကဆီၣ်တဘၣ်တပူၤဃီန့ၣ်လီၤ. ပထံၣ်ဘၣ်အဒိလၢလံာ်စီဆှံအလီၢ်လံၤန့ၣ် စီၤဖိနိၣ် တၢ်စီၣ်မူဒီးဆူမူခိၣ်, ဝံအ့လံယၤ တၢ်စီၣ်မူဒီးဆူမူခိၣ်, ခဲစ့ၢ်ကီးန့ၣ်, ဒ် 1 သ့းစၤလနံ 4:16 တဲဝဲအသိးလီၤ. ကွဲးမံသီၣ်ထီၣ်ခဲကနံၣ်န့ၣ် ပှၤလၢအသံလၢခရံာ်ပူၤတဖၣ်န့ၣ် တၢ်ကဆီၣ်ထီၣ်လ့ညါ, ဒီးပှၤလၢတသံတဖၣ်စ့ၢ်ကီးန့ၣ် တသံလၢၤဘၣ်. တၢ်ကဆီတလဲတဖျါန့ၣ်ဒီး တၢ်ကဆီၣ်တပူၤဃီ ဘၣ်က့န့ၣ် တၢ်ဂ့ၢ်တၢ်ကျိၤလၢပှၤဘၣ်ဃီန့ၣ်, လၢမူကပိာ်လၢမူခိၣ်ခဲကနံၣ်န့ၣ်, တၢ်စံၣ်ညီၣ် ပဘၣ်စံးဆၢက့ၤတၢ်. 2 ကရံၣ်သူး 5 အဆၢဖိ 10, အဂ့ၢ်ဒ်အံၤ, ပဘၣ်အိၣ်ဖျါလၢခရံာ်စံၣ်ညီၣ်တၢ်အလီၢ်ပစိာ်အမဲာ်ညါခဲလၢာ်, ဒ်သိးပကဒိးတၢ်ဂ့ၤမ့ၢ်ဂ့ၤ တၢ်အၢမ့ၢ်ဂ့ၤ ဒ်ပမၤတၢ်နီၢ်ခိအသိးန့ၣ်လီၤ. ရိမ့ၤ 16:12, မၤသးဒ်န့ၣ်ဒီး ပဘၣ်အိၣ်ဖျါလၢယွၤအတၢ်စံၣ်ညီၣ်မဲာ်ညါကိးဂၤလီၤ. ခဲကမူခိၣ်ခဲကနံၣ်န့ၣ် လံာ်စီဆှံတဲဝဲအသိးလီၤ. ပဘၣ်က့ၤစံးဆၢတၢ်လၢ ယမူတ့ၢ်ဒ်လဲၣ်န့ၣ်လီၤ. အဃိန့ၣ်ဒီး ဖဲယွၤဟ့ၣ်ဒံးဘၣ်တၢ်မူအခါ, ပကမ့ၢ်ခရံာ်ဖိတဖၣ်လၢမူမၤလၤကပီၤကစၢ်ယ့ၣ်ၡူးခရံာ်, ပကက့ၤကတဲာ်သး ကစၢ်ခရံာ်က့ၤကတၢၢ်ဒီးပလီၢ်ကတၢၢ်လၢမူခိၣ်, ခဲဒၣ်တမံၤလၢဖဲပမူအခါန့ၣ် တၢ်လၢပဘၣ်ဟ့ၣ်တ့ၢ် ပဘၣ်ဟံးန့ၢ်တ့ၢ်အိၣ်ဒၣ် ကစၢ်ယ့ၣ်ၡူးခရံာ်လီၤ. မ်ယွၤဆိၣ်ဂ့ၤဆိၣ်ဝါက့ၤဟံၣ်ဖိဃီဖိ ဒူၣ်ဖိထၢဖိ ပူၤဒီးဝဲကိးဂၤဒဲးတက့ၢ်.